နံၤလၢအဂ့ၤ ဖိမုၣ်ဖိခွါသ့ၣ်, အဆိန့ၣ် သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအဆိၣ်ဂ့ၤပဝဲဖိမုၣ်ဖိခွါသ့ၣ်တဖၣ် တနွံဘၣ်တနွံ ဟ့ၣ်ပှၤတၢ်ဆၢကတီၢ်ခွဲးယာ်ဘၣ် ပမၤလိဘၣ်ဝဲဒၣ် ကစၢ်အကလုၢ်ကထါစီဆှံတၢ်မ့ၢ်တၢ်တီအဃိ ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. တချုးလၢပလဲၤလၢတၢ်သိၣ်လိန့ၣ်ဘၣ်နီၤ, သရၣ်မုၣ်အဲၣ်ဒိးတဲပာ်ဖိမုၣ်ဖိခွါသ့ၣ်တဖၣ်လၢဘၣ်နီၤ, လၢတၢ်သိၣ်လိတဘျီအံၤန့ၣ်နီၤ, ပကဟဲစိာ်ဆူဃာ်တၢ်မနုၤဖိသ့ၣ်တဖၣ်လဲၣ်န့ၣ်နီၤ, ပကဟဲစိာ်ဆူဃာ်ဝဲဒၣ် ကီၢ်နီၤ, ကီၢ်, ဝံၤဒီး ရောင်စုံခဲတံ, ထးရံၣ်, ထးရံၣ်ဒီးလံာ်စီဆှံ, လံာ်စီဆှံ, လံာ်စီဆှံဒီး လံာ်ကဘျံးလၢအိၣ်လၢအလွဲၢ်ပူၤဘၣ်နီၤ, တကဘျံးန့ၣ်လီၤ. အခဲအံၤန့ၣ် ပကစးထီၣ်ဝဲဒၣ် ပတၢ်မၤလိလၢတၢ်ထုကဖၣ်န့ၣ်လီၤ. ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, သးခုဒီးစံးဘျုးဘၣ်ပၢ်သးဘိယွၤအဘျုးဖးဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ပသ့ၣ်ညါလၢပတၢ်အိၣ်မူပူၤ နဆိၣ်ဂ့ၤပှၤ, နအဲၣ်ပှၤ, နပာ်မူပှၤ, နဟ့ၣ်ပှၤဆၢကတီၢ်ခွဲးယာ်ဘၣ် တဂၤလၢပျီၢ်ဒၣ်ပဝဲအဃိ တၢ်ဘျုးဒိၣ်မးန့ၣ်လီၤ. တကးဒံးဘၣ်အမဲာ်ညါ တနံၤအံၤ ဒ်မ့ၢ်နမုၢ်နံၤစီဆှံအသိးန့ၣ် နဆိၣ်ဂ့ၤပဝဲဖိမုၣ်ဖိခွါသ့ၣ်တဖၣ် နဟ့ၣ်ပှၤတၢ်ဆၢကတီၢ်ခွဲးယာ်ဘၣ်, ဒ်သိးဒီးပကမၤလိဘၣ်ဝဲဒၣ် ကစၢ်အကလုၢ်ကထါစီဆှံ တၢ်မ့ၢ်တၢ်တီအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, အိၣ်ဒီးပှၤလၢပတၢ်မၤလိတကတီၢ်အံၤ, တၢ်ခဲလၢာ်ကလဲၤသးဘၣ်ဘျိးဘၣ်ဒါ ကွံာ်ဝဲဂံၢ်ဘါအဂီၢ်န့ၣ် ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါဘၣ်ဖိမုၣ်ဖိခွါကိးဒံနီၢ်ဂၤဒဲး လၢကမၤလိတၢ်သ့ၣ်တဖၣ်စ့ၢ်ကီးန့ၣ် ဟ့ၣ်ဘၣ်ဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်မၤလိမၤဒိးအပူၤန့ၣ် ကအိၣ်ဒီးတၢ်ဂုာ်ကျဲးစၢး, ကအိၣ်ဒီးတၢ်ဒိကနၣ်တၢ်သးစၢၢ်ဆၢ ဒီးကမၤလိဟံးန့ၢ်ဘၣ်တၢ်အဂ့ၤကတၢၢ် ကိးဒံနီၢ်ဂၤဒဲးကသ့ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. နကလုၢ်ကထါစီဆှံမ့ၢ်တၢ်လၢအဒိၣ်ယိာ်လီၤ. လၢယတၢ်သ့ၣ်ညါနၢ်ပၢၢ်ဒီးတၢ်ကူၣ်ဘၣ်ကူၣ်သ့နၢ်ပၢၢ်တသ့ဘၣ်အဃိ, ယလိၣ်ဘၣ်ပၢ်သးမုၣ်စီဆှံကဒုးနၢ်ပၢၢ်ဘၣ်ယၤန့ၣ်လီၤ. သးကညီၤပျဲသးမုၣ်စီဆှံဒုးနၢ်ပၢၢ်ဘၣ်ယၤ ကယဲၢ်မ့ၢ်ယတၢ်စံးတၢ်ကတိၤတထံၣ်လၢ်လၢ်, မ်ကမ့ၢ်တၢ်လၢဟဲခီဖျိလၢပၢ်ယွၤ, ဒီးကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢဖိမုၣ်ဖိခွါ ပှၤဒိကနၣ်တၢ်ကိးဒံနီၢ်ဂၤဒဲးအဂီၢ်ကသ့ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပတၢ်မၤလိတကတီၢ်အံၤတက့ၢ်. ပဃ့တၢ်ခဲလၢာ်လၢခရံာ်မံၤဒီးပကွဲမုာ်ဆိပၢ်လီၤ. အိၣ်လၢမူခိၣ်တၢ်အဲၣ်ဝဲပၢ်ဧၢ, အၤမ့ၣ်. တနွံအံၤဘၣ်နီၤ, တနွံအံၤန့ၣ် မ့ၢ်ဝဲဒၣ် နွံလီၤဆီဘၣ်နီၤ, မုၢ်နံၤလီၤဆီန့ၣ်လီၤ. မ့ၢ်ဝဲဒၣ်မုၢ်နံၤလီၤဆီမနုၤလဲၣ်န့ၣ် ဖိမုၣ်ဖိခွါသ့ၣ်တဖၣ်သ့ၣ်ညါ ဖိမုၣ်ဖိခွါသ့ၣ်တဖၣ်ကသ့ၣ်ညါဝဲလီၤ. လၢတၢ်န့ၣ်အဃိန့ၣ်နီၤ, သရၣ်မုၣ်အဲၣ်ဒိးပျးဖိမုၣ်ဖိခွါဖိသ့ၣ်တဖၣ်လၢတၢ်ဂီၤဖိတဂီၤန့ၣ်လီၤ. ကဲ, ပကကွၢ်တၢ်ဂီၤဖိဝဲအံၤနီၤ, တၢ်ဂီၤဖိဝဲအံၤန့ၣ်နီၤ မ့ၢ်မတၤအဂီၢ်လဲၣ်. တၢ်ဂီၤဖိဝဲအံၤန့ၣ်နီၤ မ့ၢ်ဝဲဒၣ် သရၣ်ယူဒၤသၣ် ဒီးအဝဲအမါဘၣ်နီၤ, M Hansenteen န့ၣ်လီၤ. တချုးလၢပလဲၤလၢတၢ်သိၣ်လိန့ၣ်နီၤ, သရၣ်မုၣ်အဲၣ်ဒိးတဲပျး ဖိမုၣ်ဖိခွါသ့ၣ်တဖၣ်လၢဘၣ်နီၤ, သရၣ်ယူဒၤသၣ် အဝဲဟဲမၤဝဲဒၣ်တၢ်သးခုကစီၣ်လၢပကီၢ်ပယီၤတဘ့ၣ်အံၤအပူၤန့ၣ်လီၤ. ဖဲလၢ 9 သီ 8 လါဘၣ်နီၤ, 1788 န့ၣ်နီၤ, သရၣ်ယူဒၤသၣ်န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ ဝ့ၢ် Massachusetts လၢကီၢ်အမဲရကၤန့ၣ်လီၤ. ဒီးအဝဲဖျိထီၣ်ဝဲဒၣ် college ကၠိလၢအထံအကီၢ်န့ၣ်လီၤ. ဒီးပသ့ၣ်ညါဘၣ်လၢသရၣ်ယူဒၤသၣ်အဟံၣ်ဖိဃီဖိသ့ၣ်တဖၣ်န့ၣ်နီၤ, မ့ၢ်ပှၤလၢအမၤဝဲဒၣ်ယွၤတၢ်ဖံးတၢ်မၤဘၣ်နီၤ, မၤဝဲဒၣ်ယွၤတၢ်ဖံးတၢ်မၤန့ၣ်လီၤ. ဒီးဖဲလၢ 19 သီ 9 လါ 1811 န့ၣ်နီၤ, သရၣ်ယူဒၤသၣ်န့ၣ် အဝဲဘၣ်တၢ်ဃုထၢဒီးဆှၢလီၤအီၤ ဒ်ကီၢ်မုၢ်ထီၣ်ပှၤမၤဝဲဒၣ်တၢ်သးခုကစီၣ်တဂၤအသိးဘၣ်နီၤ, လၢအဝဲကလဲၤမၤဝဲဒၣ်တၢ်သးခုကစီၣ်ဆူကီၢ်မုၢ်နုာ်န့ၣ်လီၤ. ဒီးဖဲလၢ 8 သီ 2 လါ 1812 န့ၣ်နီၤ, အဝဲဒိးတ့ဒိးဖျီအသးဒီး M Hansenteen န့ၣ်လီၤ. ဒီးဖဲလၢ 6 သီ 2 လါ 1812 န့ၣ်နီၤ, အဝဲ စးထီၣ်ဒိးထီၣ်ဝဲဒၣ်ကဘီဘၣ်နီၤ, လၢကစးထီၣ်ဝဲဒၣ်အတၢ်လဲၤလၢကီၢ် India ဘၣ်နီၤ, လၢကလၤသူကီၢ်လၢကလဲၤစူးဝဲဒၣ်တၢ်သးခုကစီၣ်န့ၣ်လီၤ. ဒီးဖဲလၢအဝဲလဲၤတုၤဝဲဒၣ်လၢကီၢ် India န့ၣ်နီၤ, တၢ်ဒုးတၢ်ယၤအိၣ်ထီၣ်အဃိသတးန့ၣ် ကဘီလၢအဝဲဒိးဝဲန့ၣ်ဘၣ်နီၤ, တကးအသးဘၣ်နီၤ, တဆးအံၤလၢကီၢ် India ဘၣ်, မ့မ့ၢ်တခီကဘီန့ၣ် လဲၤကဒီးတၢ်န့ၣ်လီၤ. ကဘီလဲၤတၢ်တဆီဘၣ်တဆီန့ၣ် ဒီးဟဲတုၤဝဲဒၣ်လၢ ဝ့ၢ်တကူၣ်အထံကၢၢ်ခိၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ, သရၣ်ယူဒၤသၣ်န့ၣ် အဝဲဟဲတုၤဝဲဒၣ်ဖဲကီၢ်ပယီၤဘၣ်နီၤ, ဖဲလၢ 13 သီ 7 လါ 1813 န့ၣ်လီၤ. စးထီၣ်ဖဲန့ၣ်န့ၣ်နီၤ, သရၣ်ယူဒၤသၣ်န့ၣ်ဘၣ်နီၤ, အဝဲစးထီၣ်မၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤစံၣ်တဲၤတဲလီၤတၢ်ဘၣ်နီၤ, အဝဲတူၢ်ဆါခီၣ်ဆါသး, ဟ့ၣ်လီၤသးဘၣ်နီၤ, တူၢ်ဖီၣ်တူၢ်ယာ်အသးလၢပဝဲပှၤကီၢ်ပယီၤဖိသ့ၣ်တဖၣ်အဂီၢ်န့ၣ်လီၤ. အဝဲဟဲမၤဝဲဒၣ်တၢ်လၢကီၢ်ပယီၤန့ၣ်ဘၣ်နီၤ, ယံာ်ဝဲဒၣ်အနံၣ် 10, ဖဲလၢ 18 သီ 12 လါ 1823 န့ၣ်နီၤ, ယံာ်ဝဲဒၣ်အနံၣ် 10 မးန့ၣ် ပှၤဒိးစူၣ်ဒိးဘျၢပှၤသးလၢထံအိၣ်ထဲတဂၤလီၤဘၣ်နီၤ, မ့ၢ်ဝဲဒၣ် ဦးနော န့ၣ်, မၤနီၣ်န့ၣ်လီၤဘၣ်နီၤ. ဖဲန့ၣ်န့ၣ် သရၣ်ယူဒၤသၣ်န့ၣ် အဝဲဘျၢဝဲဒၣ်ဘၣ်နီၤ မၤနီၣ်လၢထံဒီးမၤနီၣ်န့ၣ် ကဲထီၣ်ဝဲဒၣ်ပှၤခရံာ်ဖိအဆိကတၢၢ်တဂၤ လၢကီၢ်ပယီၤအပူၤန့ၣ်လီၤ. သရၣ်ယူဒၤသၣ်ဟ့ၣ်လီၤသးလၢပဝဲပှၤကီၢ်ပယီၤဖိအဂီၢ်ဘၣ်နီၤ တူၢ်ဆါခီၣ်ဆါသး တူၢ်ဖှီၣ်တူၢ်ယာ်အသးဘၣ်နီၤ. တကးဒံးဘၣ်အမဲာ်ညါန့ၣ် ပထံၣ်ဘၣ်လၢ ပဝဲပှၤကီၢ်ပယီၤဖိသ့ၣ်တဖၣ်န့ၣ်ဘၣ်နီၤ ပမၤအၢမၤနးအီၤဘၣ်နီၤ တုၤဒၣ်လဲာ်ဘၣ်နီၤ သရၣ်ယူဒၤသၣ်အဝဲဘၣ်လဲၤလီၤဝဲဒၣ်လၢဃိာ်ပူၤ ဘၣ်အိၣ်ဝဲဒၣ်လၢဃိာ်ပူၤန့ၣ်လီၤ. တကးဒံးဘၣ်အမဲာ်ညါန့ၣ် ဒ်သိးဒီးပကဖးဘၣ်လံာ်စီဆှံအဂီၢ်စ့ၢ်ကီးန့ၣ် သရၣ်ယူဒၤသၣ်အဝဲကျိာ်ထံန့ၢ်ဝဲဒၣ်ပှၤဘၣ်နီၤ လံာ်စီဆှံစ့ၢ်ကီးန့ၣ်လီၤ. ဒီးဖဲလၢ 24 သီ အလါ 10 1826 န့ၣ်နီၤ သရၣ်ယူဒၤသၣ်အမါလၢအမ့ၢ်ဝဲဒၣ် မမအဲၣ်န့ၣ်ဘၣ်နီၤ အဝဲစူးကွံာ်အသးတအံၤဘၣ်ဒီးအဖိမုၣ်ဖိမ့ရံယၤစ့ၢ်ကီးန့ၣ် စူးကွံာ်အသးန့ၣ်လီၤ. ဒီးဖဲလၢအသီ 14 လါ 1834 န့ၣ်နီၤ သရၣ်ယူဒၤသၣ်အဝဲဆီဟံၣ်ဆီဃီကဒီးအသီတဘျီ ဒီး Sarah Bateman မ့ၢ်နီၤ လၢအဝဲသ့ၣ်ဒီးကမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဒီးဖဲလၢ 1 သီ 9 လါ 1845 န့ၣ် အမါခံဂၤတဂၤလၢအမ့ၢ် Sarah Bateman စ့ၢ်ကီးန့ၣ် စူးကွံာ်အသး ဖဲလၢအဝဲသ့ၣ်တဖၣ်က့ၤဝဲဒၣ်ဆူကီၢ်အမဲရကၤအခါန့ၣ်လီၤ. ဒီးဖဲလၢအသီ 14 လါ 1846 န့ၣ်နီၤ သရၣ်ယူဒၤသၣ်န့ၣ် အဝဲဆီဟံၣ်ဆီဃီကဒီး အသီတဘျီ ဒီးမမ Emily န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ဖံးသကိးမၤသကိးတၢ်လၢဘီမုၢ်တၢ်သးခုကစီၣ်ဘၣ်နီၤ တၢ်သးခုကစီၣ်တၢ်ဖံးတၢ်မၤအပူၤ ဒီးကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. ဒီးဖဲလၢ 12 သီ 4 လါ 1850 န့ၣ်နီၤ သရၣ်ယူဒၤသၣ်န့ၣ် အဝဲဒိးန့ၢ်ဘၣ်ဝဲဒၣ်ဘၣ်နီၤ တၢ်ဆါနးနးကလဲာ်အဃိန့ၣ်နီၤ အဝဲပာ်လီၤသးလၢအဝဲကက့ၤဝဲဒၣ်ဆူအထံကီၢ် ဒီးကကူစါယါဘျါအသးန့ၣ်လီၤ. အဝဲဒိးထီၣ်ကဘီဒီးအဝဲက့ၤဝဲ ဒီးဖဲလၢအဝဲက့ၤဝဲဒၣ်လၢကျဲအဆၢကတီၢ်န့ၣ်ဘၣ်နီၤ ခီဖျိလၢအတၢ်ဆါန့ၣ် နးထီၣ်အဃိသတးန့ၣ်နီၤ အဝဲအသးသမူဟးထီၣ်ကွံာ်ဝဲဘၣ်နီၤ အဝဲစူးကွံာ်အသး ဒီးအဝဲအစိၣ်န့ၣ် ဘၣ်တၢ်တ့ၢ်လီၤကွံာ်အီၤဒၣ်လၢပီၣ်လဲၣ်ပူၤန့ၣ်လီၤ. လၢတၢ်န့ၣ်အဃိန့ၣ်နီၤ ပသ့ၣ်ညါဘၣ်လၢသရၣ်ယူဒၤသၣ်န့ၣ် အဝဲမ့ၢ်ပှၤတဂၤလၢအဲၣ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ ဒီးဒ်န့ၣ်အသိး အဝဲမ့ၢ်ပှၤတဂၤလၢအအဲၣ်ဘၣ်ဝဲဒၣ်ပဝဲပှၤကီၢ်ပယီၤဖိသ့ၣ်တဖၣ်ဘၣ်နီၤ အဝဲဟ့ၣ်လီၤသးတူၢ်ဆါခီၣ်ဆါသးတုၤဒၣ်လဲာ် အဝဲသံတစုန့ၣ်လီၤ. လၢတၢ်န့ၣ်အဃိန့ၣ်နီၤ ပသ့ၣ်ညါဘၣ်လၢဘၣ်နီၤ သရၣ်ယူဒၤသၣ် အဝဲမ့ၢ်ပှၤတဂၤလၢအအဲၣ်ဝဲဒၣ် ပဝဲပှၤကီၢ်ပယီၤဖိသ့ၣ်တဖၣ်န့ၣ်လီၤ. ခီဖျိလၢသရၣ်ယူဒၤသၣ် အဝဲဟဲဒီးဟ့ၣ်လီၤသးအဃိသတးန့ၣ်နီၤ မုၢ်မဆါတနံၤအံၤန့ၣ် ပဝဲပှၤကီၢ်ပယီၤဖိသ့ၣ်တဖၣ်န့ၣ် ပထံၣ်က့ၤတၢ်ကပီၤ ပသ့ၣ်ညါဘၣ်က့ၤဝဲဒၣ်ကစၢ်ခရံာ်န့ၣ် မ့ၢ်ဒၣ်လၢသရၣ်ယူဒၤသၣ်အဃိန့ၣ်လီၤ. လၢတၢ်န့ၣ်အဃိန့ၣ်နီၤ ပဝဲလၢမ့ၢ်ဖိမုၣ်ဖိခွါသ့ၣ်တဖၣ်ဘၣ်နီၤ ပကဘၣ်မ့ၢ်ပှၤသ့ၣ်တဖၣ်လၢအစံးဘျုးစံးထီၣ်ပတြၢၤဝဲဒၣ်ကစၢ်ယွၤ ခီဖျိလၢအဝဲဆှၢလီၤန့ၢ်ပှၤ သရၣ်ယူဒၤသၣ်လၢပကီၢ်ပယီၤ လၢဟဲစံၣ်တဲၤတဲလီၤန့ၢ်ပှၤတၢ်န့ၣ်လီၤ. အဃိန့ၣ်နီၤ တနံၤအံၤန့ၣ်နီၤ ပတၢ်ဂ့ၢ်မိၢ်ပှၢ်န့ၣ်နီၤ မ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် စံးဘျုးစံးထီၣ်ပတြၢၤယွၤန့ၣ်လီၤ. သရၣ်မုၣ်ကဖးပျးဖိမုၣ်ဖိခွါသ့ၣ်တဖၣ်တဘျီဘၣ်နီၤ မ့ၢ်ဝံၤဒီးပကရူးသကိးဃူဃူခံဘျီန့ၣ်တက့ၢ်. တၢ်ဂ့ၢ်မိၢ်ပှၢ် စံးဘျုးစံးထီၣ်ပတြၢၤယွၤ, ပကဖးသကိးဃူဃူခံဘျီန့ၣ်တက့ၢ်. တၢ်ဂ့ၢ်မိၢ်ပှၢ် စံးဘျုးစံးထီၣ်ပတြၢၤယွၤ, တၢ်ဂ့ၢ်မိၢ်ပှၢ် စံးဘျုးစံးထီၣ်ပတြၢၤယွၤ. ပတၢ်ဂ့ၢ်မိၢ်ပှၢ်န့ၣ် တဲဝဲဒၣ်ပှၤလၢဘၣ်နီၤ ပကဘၣ်မ့ၢ်ဖိသ့ၣ်တဖၣ်လၢအစံးဘျုးစံးထီၣ်ပတြၢၤဝဲဒၣ်ကစၢ်ယွၤ, ခီဖျိလၢကစၢ်ယွၤ အဝဲဆှၢလီၤန့ၢ်ပှၤသရၣ်ယူဒၤသၣ် လၢအဟဲဝဲဒၣ်ဆူပကီၢ်ပယီၤ ဒီးစံၣ်တဲၤတဲလီၤန့ၢ်ပှၤဘၣ်နီၤ ခရံာ်တၢ်သးခုကစီၣ်န့ၣ်လီၤ. အဃိန့ၣ် ပကဘၣ်စံးဘျုးဝဲဒၣ်ကစၢ်ယွၤလၢအဟ့ၣ်ပှၤအဆှၢလီၤန့ၢ်ပှၤသရၣ်ယူဒၤသၣ်န့ၣ်လီၤ. ကဲ အခဲအံၤန့ၣ်နီၤ ပကလဲၤဝဲဒၣ်ဆူတၢ်မၤလိလံာ်စီဆှံန့ၣ်လီၤ. လံာ်စီဆှံန့ၣ်နီၤ ဒ်သရၣ်မုၣ်ကွဲးလီၤအသိးလီၤဘၣ်နီၤ ဖျါဝဲဒၣ်ဖဲလံာ်မၤတၢ်အဆၢဒိၣ် 16 အဆၢဖိ 9 တုၤလၢ 15 န့ၣ်လီၤ. လံာ်မၤတၢ်အဆၢဒိၣ် 16 အဆၢဖိ 9 တုၤလၢ 15 န့ၣ်လီၤ. မ့ၢ်လၢပလံာ်စီဆှံပာ်အဃိသတးန့ၣ်နီၤ ပကအိးထီၣ်ဝဲဒၣ် လံာ်မၤတၢ်အဆၢဒိၣ် 16 အဆၢဖိ 9 တုၤလၢ 15 ဒီး ပကဖးသကိးန့ၣ်တက့ၢ်. ကဲ အခဲအံၤန့ၣ်နီၤ မ့ၢ်လၢပဖးဝဲဒၣ်လံာ်စီဆှံဝံၤလံအဃိသတးန့ၣ် သရၣ်မုၣ်ကတဲပၠးဖိမုၣ်ဖိခွါသ့ၣ်တဖၣ်လၢ လံာ်စီဆှံပူတၢ်တဲန့ၣ်လီၤ. ကဲ တၢ်အဆိကတၢၢ်နီၤ ပကကွၢ်တၢ်ဂီၤဖိအဆိကတၢၢ်တဘ့ၣ် အဝဲအံၤန့ၣ်နီၤ မ့ၢ်ဝဲဒၣ်စီၤပီလူး အဝဲစံၣ်တဲၤတဲလီၤတၢ်အခါန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ဒိကနၣ်ဝဲဒၣ် အဝဲအတၢ်စံၣ်တဲၤတဲလီၤန့ၣ်လီၤ. စီၤပီလူးန့ၣ်နီၤ အဝဲမ့ၢ်ဝဲဒၣ် ပှၤလၢအစိာ်တၢ်သးခုကစီၣ်တဂၤ, ဒီးမ့ၢ်ပှၤတဂၤလၢအတဲဖျါဝဲဒၣ်ကစၢ်ခရံာ်တၢ်အုၣ်က့ၤခီၣ်က့ၤန့ၣ်လီၤ. လၢတၢ်န့ၣ်အဃိန့ၣ်နီၤ အဝဲဒ်မ့ၢ်ဝဲဒၣ်ပှၤစိာ်တၢ်သးခုကစီၣ်တဂၤအသိးန့ၣ်နီၤ အဝဲဘၣ်လဲၤဝဲဒၣ်လၢတၢ်လီၢ်တတီၤဘၣ်တတီၤ, ဒီးအဝဲစိာ်ဝဲဒၣ်တၢ်သးခုကစီၣ်ခီဖျိလၢ အဝဲတဲဖျါထီၣ်ဝဲဒၣ်ကစၢ်ခရံာ်အတၢ်အုၣ်က့ၤခီၣ်က့ၤန့ၣ်လီၤ. ဘၣ်တနၤန့ၣ်နီၤ စီၤပီလူးန့ၣ်ဘၣ်နီၤ အဝဲမံမီၢ်ဝဲဒၣ်တၢ်ဘၣ်နီၤ မံမီၢ်ဝဲဒၣ်လၢ ပှၤမၤက့ၤတနံဖိသ့ၣ်တဖၣ်န့ၣ် ကိးအီၤလၢကဘၣ်ဟဲ ဒီးစံၣ်တဲၤတဲလီၤတၢ်လၢအဝဲအအိၣ်န့ၣ်လီၤ. ကဲ ပကကွၢ်ကဒီးတၢ်ဂီၤဖိအဝဲတဂီၤနီၤ. တၢ်ဂီၤဖိအဝဲအံၤန့ၣ် မ့ၢ်ဒၣ်စီၤပီလူးဘၣ်နီၤ ဒီးအတံၤသကိးသ့ၣ်တဖၣ် အဝဲတဲပၠးဝဲဒၣ်အတၢ်မံမီၢ်ဘၣ်နီၤ. ဖဲလၢမုၢ်ဆ့ၣ်ထီၣ်န့ၣ်နီၤ စီၤပီလူးန့ၣ်နီၤ အဝဲတဲပၠးဝဲဒၣ်အတံၤသကိးသ့ၣ်တဖၣ်လၢဘၣ်နီၤ တံၤသကိးသ့ၣ်ဧၢနီၤ ဖဲမနၤကၢၢ်န့ၣ်နီၤ ယမံမီၢ်လၢ ပှၤမၤက့ၤတနံၤဖိသ့ၣ်တဖၣ်န့ၣ် ကိးယၤဘၣ်နီၤ လၢယကဘၣ်လဲၤစံၣ်တဲၤတဲလီၤတၢ်လၢအဝဲသ့ၣ်တဖၣ်အိၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ အခဲအံၤန့ၣ် ယကလဲၤဆူမၤက့ၤတနံၤ သုကလဲၤပိာ်ယခံဂၤ. ဖဲန့ၣ်န့ၣ် အတံၤသကိးသ့ၣ်တဖၣ်န့ၣ် တၢ်တဲအီၤလၢနီၤ နမ့ၢ်လဲၤလၢမၤက့ၤတနံၤန့ၣ် ပကလဲၤပိာ်ဝဲဒၣ်နခံန့ၣ်လီၤ. ကဲ ပကကွၢ်ကဒီးတၢ်ဂီၤဖိအဝဲတဂီၤ အဝဲအံၤမ့ၢ်ဒၣ်စီၤပီလူးဒီးအသကိးသ့ၣ်တဖၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ စီၤပီလူးဒီးအသကိးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် အိၣ်ကတဲာ်ကတီၤထီၣ်အသးဒီး အဝဲသ့ၣ်တဖၣ်န့ၣ် စးထီၣ်ဝဲဒၣ်အတၢ်လဲၤကျဲ လၢကလဲၤဝဲဒၣ်ဆူဝ့ၢ်ဖံလံးပံးဘၣ်နီၤ ကလဲၤဝဲဒၣ်ဆူဖံလံးပံး လၢပှၤမၤက့ၤတနံၤဖိသ့ၣ်တဖၣ်အအိၣ်န့ၣ်လီၤ. ကဲ ပကကွၢ်ကဒီးတၢ်ဂီၤဖိအဝဲတဂီၤဘၣ်နီၤ, တၢ်ဂီၤဖိအဝဲတဂီၤ, ကဲ စီၤပီလူးဒီးအသကိးသ့ၣ်တဖၣ်ဘၣ်နီၤ အဝဲသ့ၣ်တဖၣ်လဲၤတုၤဝဲဒၣ်လၢဝ့ၢ်ဖံလံးပံးန့ၣ်လီၤ. ဒီးဖဲလၢအဝဲသ့ၣ်တဖၣ်လဲၤတုၤဝဲဒၣ်လၢဝ့ၢ်ဖံလံးပံးဆၢကတီၢ်န့ၣ်နီၤ မ့ၢ်ဝဲဒၣ်မုၢ်အိၣ်ဘှံးနံၤန့ၣ်လီၤ. လၢတၢ်န့ၣ်အဃိန့ၣ်နီၤ စီၤပီလူးဒီးအသကိးသ့ၣ်တဖၣ်န့ၣ် အဝဲသ့ၣ်တဖၣ်လဲၤဟးထီၣ်ဝဲဒၣ်လၢဝ့ၢ်အချၢ ဒီးလဲၤဝဲဒၣ်ဆူထံကၢၢ်နံၤလၢကစံၣ်တဲၤတဲလီၤတၢ်န့ၣ်လီၤ. ဖဲန့ၣ်န့ၣ် ပသ့ၣ်ညါဘၣ်လၢ ပှၤပိာ်မုၣ်သ့ၣ်တဖၣ်ဘၣ်နီၤ ပှၤပိာ်ဝဲဒၣ်အခံအါမးလၢပှၤကဒိကနၣ်ဝဲဒၣ်အဝဲအတၢ်စံၣ်တဲၤတဲလီၤန့ၣ်လီၤ. ဒီးဖဲလၢအဝဲစံၣ်တဲၤတဲလီၤတၢ်အဆၢကတီၢ်န့ၣ်နီၤ ပိာ်မုၣ်အိၣ်ဝဲဒၣ်တဂၤဘၣ်နီၤ ပိာ်မုၣ်ဝဲန့ၣ်န့ၣ်နီၤ အဝဲဒိကနၣ်ဝဲဒၣ်စီၤပီလူးအတၢ်စံၣ်တဲၤတဲလီၤဘၣ်နီၤ ပိာ်မုၣ်အဝဲဘၣ်နီၤ ဒိကနၣ်ဝဲဒၣ်စီၤပီလူးအတၢ်စံၣ်တဲၤတဲလီၤလၢ တၢ်သူၣ်အိၣ်သးအိၣ်ဒီးလၢတၢ်သးစၢၢ်ဆၢအပူၤန့ၣ်လီၤ. ပိာ်မုၣ်ဝဲန့ၣ်န့ၣ် မ့ၢ်ဝဲဒၣ်နီၢ်လူၤဒံန့ၣ်လီၤ. ဖဲန့ၣ်န့ၣ်နီၤ စီၤပီလူးန့ၣ်နီၤ အဝဲစံၣ်တဲၤတဲလီၤတၢ် ဒီးအဝဲတဲဝဲဒၣ်ဒ်လဲၣ်နီၤ အဝဲတဲဘၣ်ဝဲဒၣ် ပှၤမၤက့ၤတနံၤဖိသ့ၣ်တဖၣ်လၢဘၣ်နီၤ ကစၢ်ခရံာ်န့ၣ်အဲၣ်သုလီၤ. ကစၢ်ခရံာ်န့ၣ်အဲၣ်ဝဲဒၣ်ပှၤကိးဂၤဒဲးလီၤ. လၢတၢ်န့ၣ်အဃိန့ၣ်နီၤ ကစၢ်ခရံာ်န့ၣ်နီၤ အဝဲတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ လၢပှၤကိးဂၤဒဲးအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ကစၢ်ခရံာ်န့ၣ် မ့ၢ်ကစၢ်တဂၤလၢအမူဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ စူၢ်က့ၤနာ်က့ၤကစၢ်ခရံာ်တက့ၢ်. သုမ့ၢ်စူၢ်က့ၤနာ်က့ၤကစၢ်ခရံာ်အဃိသတးန့ၣ်နီၤ သုကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးကစၢ်ခရံာ်ကမၤစၢၤသုလၢသုတၢ်အိၣ်မူအပူၤန့ၣ်လီၤ. ကဲ ပကကွၢ်ကဒီးတၢ်ဂီၤဖိအဝဲတဂီၤဘၣ်နီၤ အဝဲန့ၣ်မ့ၢ်ဝဲဒၣ် နီၢ်လူၤဒံဒီးအဟံၣ်ဖိဃီဖိသ့ၣ်တဖၣ် စူၢ်က့ၤနာ်က့ၤခရံာ်ဒီး ပှၤဒိးဘျၢအီၤလၢအထံန့ၣ်လီၤ. ဖဲလၢစီၤပီလူးဘၣ်နီၤ အဝဲစံၣ်တဲၤတဲလီၤတၢ်ဝံၤအလီၢ်ခံန့ၣ်နီၤ ပသ့ၣ်ညါဘၣ်လၢနီၢ်လူၤဒံဒီးအဟံၣ်ဖိဃီဖိသ့ၣ်တဖၣ်ဘၣ်နီၤ အဝဲသ့ၣ်ဒီးအသးဆီတလဲ ဒီးအဝဲသ့ၣ်ဒီးန့ၣ်နီၤ စူၢ်က့ၤနာ်က့ၤကစၢ်ခရံာ်ဒီး ဒိးစူၢ်ဒိးဘျၢသးလၢထံန့ၣ်လီၤ. လၢတၢ်န့ၣ်အဃိန့ၣ်နီၤ နီၢ်လူၤဒံဒီးအဟံၣ်ဖိဃီဖိကိးဒံနီၢ်ဂၤဒဲးန့ၣ် ကဲထီၣ်ဝဲဒၣ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်န့ၣ်လီၤ. ကဲ ပကကွၢ်ကဒီးတၢ်ဂီၤဖိအဝဲတဂီၤ, အဝဲအံၤန့ၣ် မ့ၢ်ဝဲဒၣ်နီၢ်လူၤဒံဘၣ်နီၤ, အဝဲဆါဝဲဒၣ်တၢ်လုးတကုးနီၤ, ဖဲန့ၣ်န့ၣ် ပှၤဟဲကွၢ်လၢပှၤကပှ့ၤဘၣ်နီၤ. နီၢ်လူၤဒံန့ၣ်နီၤ အဝဲမ့ၢ်ပိာ်မုၣ်တဂၤလၢအဆါဝဲဒၣ်တၢ်လုးတကုးန့ၣ်လီၤ. တၢ်လုးတကုးန့ၣ် မ့ၢ်တၢ်ကံးညာ်တခါလၢအပှ့ၤဒိၣ်ဘၣ်နီၤ, ဒီးဂ့ၤဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ နီၢ်လူၤဒံန့ၣ်နီၤ မ့ၢ်လၢအဝဲဆါဝဲဒၣ်တၢ်လုးတကုးအဃိသတးန့ၣ်နီၤ အဝဲအိၣ်ဝဲဒၣ်ဒီးအကျိၣ်အစ့သ့ၣ်တဖၣ်န့ၣ်လီၤ. ကဲ ပကကွၢ်ကဒီးတၢ်ဂီၤဖိလၢခံကတၢၢ်တဂီၤဘၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်နီၢ်လူၤဒံ အဝဲကိးဝဲဒၣ်ဘၣ်နီၤ, ကိးဝဲဒၣ်စီၤပီလူးဒီးအတံၤသကိးသ့ၣ်တဖၣ်လၢကဟဲအိၣ်ဆိးအိၣ်ကဒုလၢအဟံၣ်န့ၣ်လီၤ. နီၢ်လူၤဒံ အဝဲဒ်မ့ၢ်ပိာ်မုၣ်တဂၤလၢအအိၣ်ဒီးအကျိၣ်စ့အသိးန့ၣ်နီၤ, မ့ၢ်စ့ၢ်ကီးပိာ်မုၣ်တဂၤလၢအတူၢ်တံၤတူၢ်တမှံၤန့ၣ်လီၤ. ဒီးဒ်န့ၣ်အသိးမ့ၢ်စ့ၢ်ကီးပိာ်မုၣ်တဂၤလၢအမၤစၢၤဆီၣ်ထွဲဝဲဒၣ် ပှၤလၢအမၤဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ ဖဲလၢစီၤပီလူးဒီးအသကိးသ့ၣ်တဖၣ်ဘၣ်နီၤ ဟဲစံၣ်တဲၤတဲလီၤတၢ်လၢမၤက့ၤတနံၤအဆၢကတီၢ်န့ၣ်နီၤ, နီၢ်လူၤဒံန့ၣ် အဝဲကိးဝဲဒၣ်စီၤပီလူးဒီးအသကိးသ့ၣ်တဖၣ်လၢဘၣ်နီၤ ဒ်သိးဒီးကဟဲအိၣ်ဆိးအိၣ်ကဒုဝဲဒၣ်လၢအဝဲအဟံၣ်န့ၣ်လီၤ. ဖဲန့ၣ်န့ၣ်နီၤ ပသ့ၣ်ညါဘၣ်လၢ စီၤပီလူးဒီးအသကိးသ့ၣ်တဖၣ်န့ၣ် ဟဲအိၣ်ဆိးအိၣ်ကဒုဝဲဒၣ်လၢ နီၢ်လူၤဒံအဟံၣ်န့ၣ်လီၤ. ဖဲလၢ စီၤပီလူးဒီးအသကိးသ့ၣ်တဖၣ် ဟဲအိၣ်ဆိးဝဲဒၣ်လၢနီၢ်လူၤဒံအဟံၣ်အဆၢကတီၢ်န့ၣ်နီၤ, နီၢ်လူၤဒံန့ၣ်နီၤ အဝဲတူၢ်လိာ်ဝဲဒၣ်စီၤပီလူးသ့ၣ်တဖၣ်ဂ့ၤဂ့ၤဘၣ်ဘၣ်လီၤ. ဒုးအီၣ်ဒုးအီဝဲဒၣ်တၢ်အီၣ်တၢ်အီသ့ၣ် တဖၣ် လၢလၢပှဲၤပှဲၤတကးဒံးဘၣ်အမဲာ်ညါဘၣ်နီၤ လၢကအိၣ်ဆိးကမံဝဲအဂီၢ်စ့ၢ်ကီးန့ၣ် လီၤမံလီၤဒါစ့ၢ်ကီးန့ၣ်နီၤ အဝဲကတဲာ်ကတီၤန့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးဖဲလၢစီၤပီလူး ဒီးသကိးသ့ၣ်တဖၣ်ဟဲအိၣ်ဆိးအိၣ်ကဒုဝဲဒၣ်လၢနီၢ်လူၤဒံအဟံၣ်န့ၣ်နီၤ နီၢ်လူၤဒံန့ၣ် အဝဲမၤလိဟံးန့ၢ်ဝဲဒၣ်ကစၢ်ယွၤအကလုၢ်ကထါလၢ စီၤပီလူးအအိၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ ပသ့ၣ်ညါဘၣ်လၢဘၣ်နီၤ နီၢ်လူၤဒံန့ၣ် အဝဲမ့ၢ်ပှၤတဂၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ ခီဖျိလၢအဝဲဆီၣ်ထွဲမၤစၢၤဝဲဒၣ် ပှၤလၢအမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. တကးဒံးဘၣ်အမဲာ်ညါဘၣ်နီၤ နီၢ်လူၤဒံန့ၣ်နီၤ အဝဲစံးထီၣ်ပတြၢၤဝဲဒၣ်ကစၢ်ယွၤလၢဘၣ်နီၤ ကစၢ်ယွၤဆှၢလီၤန့ၢ်အီၤ ပှၤစိာ်တၢ်သးခုကစီၣ် လၢအမ့ၢ်ဝဲဒၣ်စီၤပီလူးဒီးသကိးသ့ၣ်တဖၣ် လၢအဝဲသ့ၣ်ပှၤမၤက့ၤတနံၤဖိအဂီၢ်န့ၣ်လီၤ. တၢ်တဲဖိန့ၣ်ကမ့ၢ်ဒၣ်ထဲအံၤန့ၣ်လီၤ. သရၣ်မုၣ်အဲၣ်ဒိးသံကွၢ်ဖိမုၣ်ဖိခွါသ့ၣ်တဖၣ်လၢတၢ်သံကွၢ်ဖိယဲၢ်ဘီစ့ၢ်ကီးန့ၣ်လီၤ. တၢ်သံကွၢ်ဖိတၢတဘီန့ၣ်နီၤ စီၤပီလူးအတၢ်မၤန့ၣ် မ့ၢ်မနုၤလဲၣ်. တၢ်သံကွၢ်ဖိခံဘီတဘီန့ၣ်နီၤ စီၤပီလူးမံမီၢ်တၢ်မံမီၢ်ဒ်လဲၣ်. တၢ်သံကွၢ်ဖိသၢဘီတဘီန့ၣ်နီၤ မတၤဒီးအဟံၣ်ဖိဃီဖိဒိးစူၣ်ဒိးဘျၢအသးလၢထံလဲၣ်. တၢ်သံကွၢ်ဖိလွံၢ်ဘီတဘီန့ၣ်နီၤ နီၢ်လူၤဒံမ့ၢ်ပိာ်မုၣ်လၢအမၤတၢ်မၤမနုၤလဲၣ်. တၢ်သံကွၢ်ဖိလၢခံကတၢၢ်တဘီန့ၣ်နီၤ မ့ၢ်ဝဲဒၣ် နီၢ်လူၤဒံကိးဝဲဒၣ် မတၤသ့ၣ်တဖၣ်လၢကဟဲအိၣ်ဆိးအိၣ်ကဒုလၢအဝဲအဟံၣ်လဲၣ်. တၢ်သံကွၢ်ဖိယဲၢ်ဘီအံၤန့ၣ် စံးဆၢဘၣ်န့ၣ်တက့ၢ်. အခဲအံၤန့ၣ်နီၤ ပကဖးသကိးဝဲဒၣ်တၢ်ကလုၢ်ထူန့ၣ်လီၤ. သရၣ်မုၣ်ကဖးပျးဖိမုၣ်ဖိခွါသ့ၣ်တဖၣ်တဘျီမ့ၢ်ဝံၤဒီး ပကရူးသကိးဃုဃုခံဘျီန့ၣ်တက့ၢ်. တၢ်ကလုၢ်ထူ စံးထီၣ်ပတြၢၤပၢ်ယွၤအဘျုးအဖှိၣ် တဘိယူၢ်ဃီ လၢတၢ်ခဲလၢာ်အဃိ လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. အ့းဖ့းစူး ဆၢဒိၣ် 5 ဆၢဖိ 20. ကဲ ပကရူးသကိးဃုဃုခံဘျီန့ၣ်တက့ၢ်. တၢ်ကလုၢ်ထူ စံးထီၣ်ပတြၢၤပၢ်ယွၤအဘျုးအဖှိၣ် တဘိယူၢ်ဃီ လၢတၢ်ခဲလၢာ်အဃိ လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. အ့းဖ့းစူး ဆၢဒိၣ် 5 ဆၢဖိ 20. တၢ်ကလုၢ်ထူ စံးထီၣ်ပတြၢၤပၢ်ယွၤအဘျုးအဖှိၣ် တဘိယူၢ်ဃီ လၢတၢ်ခဲလၢာ်အဃိ လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. အ့းဖ့းစူး ဆၢဒိၣ် 5 ဆၢဖိ 20. ပတၢ်ကလုၢ်ထူအခီပညီန့ၣ်နီၤ ပကဘၣ်စံးဘျုးစံးထီၣ်ပတြၢၤဝဲဒၣ် ကစၢ်ယွၤအဘျုးအဖှိၣ်တဘိယူၢ်ဃီ လၢတၢ်ခဲလၢာ်အဖီခိၣ် လၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ်နီၤ ကစၢ်ယွၤန့ၣ် အဝဲမၤဝဲဒၣ်တၢ်အဒိၣ်လၢပဝဲဖိမုၣ်ဖိခွါသ့ၣ်တဖၣ် ပတၢ်အိၣ်မူထီဘိလီၤဘၣ်နီၤ. လၢတၢ်န့ၣ်အဃိန့ၣ်နီၤ မုၣ်မ့ၢ်ဂ့ၤ ဖှီၣ်မ့ၢ်ဂ့ၤန့ၣ် လၢတၢ်ခဲလၢာ်အဖီခိၣ်န့ၣ် ပကဘၣ်စံးဘျုးစံးထီၣ်ပတြၢၤဝဲဒၣ်ကစၢ်ယွၤလီၤ. ပမ့ၢ်စံးဘျုးစံးထီၣ်ပတြၢၤဝဲကစၢ်ယွၤန့ၣ် မ့ၢ်တၢ်လၢအဘၣ်ဝဲဒၣ်ကစၢ်ယွၤအသးန့ၣ်လီၤ. ခဲအံၤန့ၣ်နီၤ ပကလဲၤဆူ တၢ်ဖံးစုမၤခီၣ်န့ၣ်လီၤ. ဖဲမုၢ်ကၢၢ်န့ၣ် သရၣ်မုၣ်တဲဃာ်ဖိမုၣ်ဖိခွါသ့ၣ်တဖၣ်လၢကဘၣ်ဟဲစိာ်ဃာ်ဝဲဒၣ်မ့ၢ်နီၤ လံာ်ကဘျံး, လံာ်ကဘျံးဖိ အိၣ်ဒီးအလွဲၢ်တကဘျံးမ့ၢ်နီၤ, အလွဲၢ်မ့ၢ်တအိၣ်သနာ်က့ အဝါလၢသ့စ့ၢ်ကီးန့ၣ်လီၤ. ကဲ အခဲအံၤန့ၣ် ပကမၤဝဲဒၣ်မနုၤလဲၣ်န့ၣ် ပကမၤဝဲဒၣ်လံမ့ၢ်နီၤ, သရၣ်မုၣ်မၤဃာ်ဝဲဒၣ်လံနီၤ, ကဘီဖိဒီးဖဲန့ၣ် ပထီလီၤဝဲဒၣ်သးဖျၢၣ်ဖိမ့ၢ်နီၤ. ကဲ အဆိန့ၣ် ပကခးအီၤနီၤ, ပကချံးအီၤဒံးနီၤ, ပကချံးအီၤဒံးအံၤ ဃူဃူဖိမ့ၢ်နီၤ, ပကချံးအီၤဒံးအံၤဃူဃူဖိ. မ့ၢ်ဝံၤအဃိသတးန့ၣ် လၢအပူၤဝဲမ့ၢ်နီၤ, အပူၤဝဲအံၤန့ၣ် ပကတံာ်အီၤနီၤ, ပကတံာ်ကွံာ်အီၤလၢကးကၠံမ့ၢ်နီၤ, ထးရံၣ်န့ၣ်တက့ၢ်. အခဲသရၣ်မုၣ်အန့ၣ်မၤဆိဃာ်မ့ၢ်နီၤ, မ့ၢ်လၢပတံာ်အီၤဝံၤလံအဃိသတးန့ၣ် ကကဲထီၣ်ဒ်အံၤမ့ၢ်နီၤ, ကကဲထီၣ်ဝဲဒၣ်ဒ်အံၤ, ကဲထီၣ်ဝဲဒၣ်ဒ်ဖဲန့ၣ်န့ၣ် ပကခးက့ၤဒ်အံၤနီၤ, ပခးဒ်အံၤမ့ၢ်ဝံၤမးန့ၣ် ပကစးထီၣ်ချံးအီၤန့ၣ်လီၤ. ကဲ ပကချံးအီၤဒ်ဆိမ့ၢ်နီၤ, တဘီန့ၣ် ပကချံးက့ၤအီၤဒ်အံၤ ချံးအီၤဒ်ဆိတကပၤ, ဒီးပကသရံးဒီးပကချံးက့ၤအီၤဒ်အံၤနီၤ. ပကသရံးဒီးပချံးက့ၤအီၤမ့ၢ်ဝံၤန့ၣ် ပကအီၣ်ထီၣ်အီၤ ဒီးပကချံးထီၣ်အီၤဆူအဖီခိၣ် ဒ်အံၤနီၤ, ဒ်အံၤ, ဒ်အံၤ, လၢတခီစ့ၢ်ကီးန့ၣ် ပကမၤဒ်န့ၣ်လီၤမ့ၢ်နီၤ, ပကဟဲက့ၤ ချံးထီၣ်အီၤဆူအဖီခိၣ် ဒ်အံၤ, မ့ၢ်ဝံၤအဃိန့ၣ် ပကအီၣ်လီၤအီၤဖဲနီၤ, ပကအီၣ်လီၤအီၤဖဲအံၤ ဒီးပကချံးက့ၤဒ်ဆိအံၤနီၤ, ပချံးက့ၤဒ်အံၤ, ဒ်အံၤမ့ၢ်ဝံၤအဃိန့ၣ် ဒ်သိးဖဲမုၢ်ကၢၤလီၤ ပကအိးထီၣ်လၢအလဲသးဝံၤဒီး ပကချ့ထီၣ်ဆူအဖီခိၣ် ဒ်နၤ အဝဲစ့ၢ်ကီး ပကမၤက့ၤဒ်ဆိလီၤမ့ၢ်နီၤ. ကဲ အဝဲန့ၣ်ဆိဒီးဝံၤလံမ့ၢ်နီၤ. အန့ၣ်မ့ၢ်ဝံၤအဃိသတးန့ၣ် ကကဲလီၤဒ်နၤ, ကဲလီၤဒ်ဖိဒီး ပကထုးလီၤအဖံနီၤ. ပကထုးလီၤအဝဲဖိ အလဲသးဝဲ ပကထုးလီၤအီၤ, ကဲ ထုးလီၤအီၤဒ်မ့ၢ်ဝံၤအဃိန့ၣ် အဝဲကဲလီၤဝဲလံ ကဘီဖိတဘ့ၣ်လံန့ၣ်လီၤ. ကဲလီၤကဘီဖိတဘ့ၣ်လံ, ဒီးဖဲမုၢ်ကၢၤအီၤန့ၣ် ပတံာ်ဃာ်လံာ်က့အပိာ်ဘိဘၣ်နီၤ, လံာ်က့အပိာ်ဘိန့ၣ် သရၣ်မုၣ်အီၤန့ၣ် ကမၤပျးသုလၢအဝဲဘၣ်နီၤ. လံာ်က့အပိာ်ဘိန့ၣ်ကအိၣ်ထဲအံၤ, ဒီးပကခးက့ၤအီၤဒ်အံၤနီၤ, ပခးက့ၤအီၤဒ်ဆိ, ပကထးခးအီၤလၢဆံးတဘီဒ်ဆိ, အန့ၣ်မ့ၢ်ဝံၤဒီး ပကတ့လီၤဒ်သိးဒီး သးဖျၢၣ်ဖိတက့ဖိဒ်အံၤဖိနီၤ, ဒ်ဖိမ့ၢ်ဝံၤန့ၣ်ဒီး ပကတံာ်အီၤလၢထးရံၣ်, ပတံာ်အီၤမ့ၢ်ဝံၤအဃိသတးန့ၣ် ပကမၤန့ၢ်ဝဲဒၣ် သးအဖျၢၣ်ဖိခံဖျၢၣ် ပကမၤန့ၢ်ဝဲဒၣ်သးဖျၢၣ်ဖိခံဖျၢၣ်အဃိန့ၣ် လၢသးဖျၢၣ်ဖိခံဖျၢၣ်ဝဲအလိၤန့ၣ် လၢတဖျၢၣ်အလိၤအံၤန့ၣ် ပကကွဲးလီၤဝဲဒၣ် God is love, ယွၤမ့ၢ်ဝဲတၢ်အဲၣ်တၢ်ကွံ, ဒီးလၢတဖျၢၣ်အလိၤအံၤန့ၣ် ပကကွဲးလီၤဝဲဒၣ် လံာ်စီဆှံဖိအဆၢဖိလၢပဘၣ်သူၣ်ဘၣ်သးအီၤဘၣ်နီၤ, လၢပအဲၣ်အီၤ, သရၣ်မုၣ်အံၤန့ၣ် ကွဲးလီၤဝဲဒၣ် ယိၤဟၣ်အဆၢဒိၣ် 3 အဆၢဖိ 16 ဘၣ်နီၤ, သရၣ်မုၣ်အံၤကွဲးလီၤအဝဲန့ၣ်, အန့ၣ်မ့ၢ်ဝံၤအဃိသတးန့ၣ် ပကဒွးအီၤလၢကီၢ်နီၤ, ပကဒွးအီၤလၢကီၢ် ဒွးအီၤလၢကီၢ်, ကဲ ပဒွးမ့ၢ်ဝံၤအဃိသတးန့ၣ်, ပဒွးမ့ၢ်ဝံၤအဃိသတးန့ၣ် ပကကျးလီၤအီၤဖဲအံၤဖိနီၤ. အဝဲတခါန့ၣ် သးဖျၢၣ်ဖိတခါန့ၣ် ပကကျးလၢတခီ, ဒီးသးဖျၢၣ်ဖိလၢတဖျၢၣ်န့ၣ် ပကကျးလီၤလၢတခီဘၣ်နီၤ, ပကကျးလီၤအီၤဃူဃူဖိဘၣ်နီၤ. အဝဲန့ၣ်ဆိဒီး ဝံၤဘၣ်နီၤ. ဒီးမ့မ့ၢ်ဖဲလၢအဝဲအကပၤဖိစ့ၢ်ကီးဘၣ်နီၤ, အီၣ်လီၤသးအဃိသတးန့ၣ် ပကဒွးလၢကီၢ်ဘၣ်နီၤ. အဝဲန့ၣ်မးဒီး ပကွၢ် ဆင်ဖိပျ့ၤတစဲး ကဲဝံၤလံ. အဃိသတးန့ၣ် အခဲအံၤန့ၣ် ပမၤန့ၢ်ဝဲဒၣ်မနုၤလဲၣ်, ပမၤန့ၢ်ဝဲဒၣ် ကဘီဖိတဘ့ၣ်နီၤ, ကဘီဖိတဘ့ၣ် ဒီးဖဲအံၤန့ၣ် သးဖျၢၣ်ဖိ, သးဖျၢၣ်ဖိလိၤန့ၣ် ပကွဲးလီၤဃာ်ဝဲဒၣ် တၢ်ဂ့ၢ်ဖိလၢပဒိးကွဲးလီၤဘၣ်နီၤ. ကဲ အခဲမ့ၢ်လၢပမၤဝံၤလံအဃိသတးန့ၣ်နီၤ, သရၣ်မုၣ်အဲၣ်ဒိးတဲပျးဖိမုၣ်ဖိခွါသ့ၣ်တဖၣ်လၢဘၣ်နီၤ, တၢ်စုသ့ဖိလၢပမၤဝဲအံၤ အဂ့ၢ်စ့ၢ်ကီးန့ၣ်လီၤ. တၢ်စုသ့ဖိလၢပမၤဝဲအံၤန့ၣ် မ့ၢ်ဝဲဒၣ်ကဘီဖိဘၣ်နီၤ. ကဘီဖိဝဲန့ၣ် ပကဒိလီၤဒ်မ့ၢ်မနုၤလဲၣ်န့ၣ် ပကဒိလီၤဒ်မ့ၢ်သးသမူအကဘီဖိဘၣ်နီၤ, သးသမူကဘီဖိန့ၣ်လီၤ. ဖဲလၢသရၣ်ယူဒၤသးဘၣ်နီၤ, အဝဲဟဲဝဲဒၣ်ဆူကီၢ်ပယီၤန့ၣ်နီၤ, အဝဲဘၣ်ဒိးဝဲဒၣ်ကဘီ, ဖဲန့ၣ်န့ၣ် ကဘီလၢအဝဲဒိးဝဲန့ၣ် သးကဟဲဆူ ကလၤသူအကီၢ်လီၤဘၣ်နီၤ. ဘၣ်ဆၣ်သနာ်က့ အဝဲအကဘီခိၣ်လၢအမ့ၢ်ကစၢ်ခရံာ်, အဝဲပာ်ဝဲဒၣ်ကဘီခိၣ်လၢအမ့ၢ်ကစၢ်ခရံာ်, ကစၢ်ခရံာ်အဃိသတးန့ၣ်နီၤ, ကဘီခိၣ်လၢအမ့ၢ်ကစၢ်ခရံာ်န့ၣ် ဆှၢအီၤဆူကီၢ်ပယီၤ ဒီးအဝဲဟဲတုၤဝဲဒၣ်လၢကီၢ်ပယီၤ. ဖဲန့ၣ်န့ၣ် သရၣ်ယူဒၤသးန့ၣ်နီၤ, အဝဲစံၣ်တဲၤတဲလီၤတၢ်, အဝဲဟ့ၣ်လီၤသးလၢပကီၢ်ပယီၤဖိအဂီၢ်အဃိသတးန့ၣ်နီၤ, ပဝဲပှၤကီၢ်ပယီၤဖိသ့ၣ်တဖၣ်န့ၣ်နီၤ, ပထံၣ်က့ၤတၢ်ကပီၤ, ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤန့ၣ်လီၤ. အဝဲအံၤန့ၣ် မ့ၢ်ဒၣ်လၢသရၣ်ယူဒၤသး အဝဲအတၢ်ဟဲဟ့ၣ်လီၤသးန့ၣ်လီၤ. ဒီးဒ်န့ၣ်အသိးလီၤဘၣ်နီၤ, စီၤပီလူးစ့ၢ်ကီးန့ၣ် ဖဲလၢအဝဲဟးစံၣ်တဲၤတဲလီၤတၢ်န့ၣ်ဘၣ်နီၤ, တၢ်လီၢ်တနီၤန့ၣ် ဘၣ်လဲၤဝဲဒၣ်လၢအခီၣ်, တၢ်လီၢ်တနီၤန့ၣ် ဘၣ်လဲၤဝဲဒၣ်လၢကဘီဘၣ်နီၤ, ဘၣ်လဲၤဝဲဒၣ်လၢကဘီန့ၣ်လီၤ. စီၤပီလူးပာ်လီၤသးလၢအဝဲကလဲၤစံၣ်တဲၤတဲလီၤတၢ်လၢတၢ်လီၢ်အဂၤလီၤ. ဘၣ်ဆၣ်သနာ်က့န့ၣ်နီၤ, အဝဲအသးသမူကဘီခိၣ်လၢအမ့ၢ်ကစၢ်ခရံာ်န့ၣ် ဆှၢအီၤဆူမၤက့ၤတနံၤ, ဒီးအဝဲဟဲတုၤဝဲဒၣ်လၢမၤက့ၤတနံၤ, ဒီးအဝဲစံၣ်တဲၤတဲလီၤတၢ်, ဒီးဖဲန့ၣ်န့ၣ် ပထံၣ်ဘၣ်လၢ နီၢ်လူၤလံဒီးအဟံၣ်ဖိဃီဖိသ့ၣ်တဖၣ်န့ၣ် ဒိးစူၢ်ဒိးဘျၢအသးလၢထံဒီးကဲထီၣ်ဝဲဒၣ်ပှၤခရံာ်ဖိန့ၣ်လီၤ. ဒီးဒ်န့ၣ်အသိးလီၤ, ပဝဲလၢမ့ၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် ပအိၣ်ဝဲဒၣ်ဒီးပသးသမူကဘီဖိဝဲလီၤဘၣ်နီၤ. လၢတၢ်န့ၣ်အဃိန့ၣ် ပသးသမူအကဘီခိၣ်န့ၣ် ကဘၣ်မ့ၢ်ဒၣ်ကစၢ်ခရံာ်လီၤ. ကစၢ်ခရံာ်မ့မ့ၢ်ပသးသမူအကဘီခိၣ်န့ၣ် အဝဲကဆှၢဝဲဒၣ်ပသးသမူကဘီဖိတုၤလၢတၢ်လၢတၢ်ပှဲၤတစုဒီး ပပျံၤတၢ်ဘၣ်ယိၣ်ဘၣ်ဘီတၢ်အလီၢ်တအိၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢပခိၣ်ဃၢၤဃၢၤဘၣ်နီၤ, ပတံၤသကိးဖိသ့ၣ်တဖၣ်လၢအတသ့ၣ်ညါခရံာ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤဘၣ်နီၤ. ပမ့ၢ်ဘၣ်ကွၢ်အဝဲသ့ၣ်တဖၣ်အသးသမူ အကဘီဖိဝဲအံၤန့ၣ် ကဘီအခိၣ်တအိၣ် ကဘီအခိၣ်တအိၣ်ဘၣ်နီၤ. လၢတၢ်န့ၣ်အဃိန့ၣ် မုၢ်တနံၤန့ၣ် အဝဲသ့ၣ်တဖၣ်န့ၣ် ကဘၣ်တုၤဒၣ်ဆူတၢ်ဟးဂီၤန့ၣ်လီၤ. လၢတၢ်န့ၣ်အဃိန့ၣ် နၤယၤလၢအမ့ၢ်ပဝဲဖိမုၣ်ဖိခွါသ့ၣ်တဖၣ်ဘၣ်နီၤ, ပကဘၣ်လဲၤတဲဝဲဒၣ် ပတံၤသကိးဖိသ့ၣ်တဖၣ်လၢ ကစၢ်ယွၤအတၢ်အဲၣ်, ပကဘၣ်တဲဝဲသ့ၣ်တဖၣ်လၢတၢ်သးခုကစီၣ်ဘၣ်နီၤ, ဒ်ပမၤသ့အသိးန့ၣ်လီၤ. အဃိန့ၣ် အခဲအံၤန့ၣ် ပကွဲးလီၤဝဲဒၣ်ဘၣ်နီၤ, ပကွဲးလီၤဃာ်ဝဲဒၣ် လၢပသးဖျၢၣ်ဖိအလိၤဝဲအံၤန့ၣ် ပကွဲးလီၤဃာ်ဝဲဒၣ်လၢ God is love, လၢတကပၤန့ၣ် ပကွဲးလီၤဃာ်ဝဲဒၣ်လံာ်စီဆှံဖိအဆၢဘၣ်နီၤ. အဃိန့ၣ် ပကလဲၤဆူပတံၤသကိးဖိလၢ အတသ့ၣ်ညါခရံာ်သ့ၣ်တဖၣ်အအိၣ် ဒီးပကလဲၤတဲအီၤလၢ ယွၤအတၢ်အဲၣ်ဘၣ်နီၤ, ပကတဲအီၤလၢယွၤမ့ၢ်တၢ်အဲၣ်တၢ်ကွံ, ပကတဲအီၤလၢယွၤတၢ်အဲၣ်, ပကတဲအီၤလၢ ခရံာ်အတၢ်သးခုကစီၣ်, ဒီးပကဖးပျးဝဲသ့ၣ်တဖၣ်လံာ်စီဆှံဖိ, ဒီးပကဘါထုကဖၣ်န့ၢ်တၢ်လၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. ပမ့ၢ်မၤဒ်န့ၣ်အဃိသတးန့ၣ် အဝဲသ့ၣ်တဖၣ်မ့ၢ်နာ်ဝဲအဃိန့ၣ် အဝဲသ့ၣ်တဖၣ်အသးသမူအကဘီခိၣ်န့ၣ် ကကဲထီၣ်ဝဲဒၣ်ကစၢ်ခရံာ်, ဒီးကစၢ်ခရံာ်ကဆှၢဝဲဒၣ်အဝဲသ့ၣ်တဖၣ်အသးသမူကဘီဖိတုၤလၢတၢ်လၢတၢ်ပှဲၤတစုန့ၣ်လီၤ. လၢတၢ်န့ၣ်အဃိန့ၣ် ပဝဲလၢမ့ၢ်ဖိမုၣ်ဖိခွါသ့ၣ်တဖၣ်ဘၣ်နီၤ, ဖဲလၢပမ့ၢ်လဲၤတဲဝဲဒၣ်ပတံၤသကိးဖိသ့ၣ်တဖၣ်လၢ ယွၤအတၢ်အဲၣ် ကစၢ်ခရံာ်အတၢ်သးခုကစီၣ်ဝဲအံၤန့ၣ် မ့ၢ်စ့ၢ်ကီးတၢ်တမံၤလၢပစံးထီၣ်ပတြၢၤဝဲဒၣ် ကစၢ်ယွၤအဘျုးအဖှိၣ်န့ၣ်လီၤ. ကဲ အခဲအံၤန့ၣ် ပကဖးက့ၤဝဲဒၣ်ဘၣ်နီၤ, တၢ်ဂ့ၢ်မိၢ်ပှၢ်တၢ်ကလုၢ်ထူလၢခံကတၢၢ်တဘျီန့ၣ်တက့ၢ်. တၢ်ဂ့ၢ်မိၢ်ပှၢ် စံးဘျုးစံးထီၣ်ပတြၢၤယွၤ, တၢ်ကလုၢ်ထူ စံးထီၣ်ပတြၢၤပၢ်ယွၤအဘျုးအဖှိၣ် တဘိယူၢ်ဃီ လၢတၢ်ခဲလၢာ်အဃိ လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. အ့းဖ့းစူး ဆၢဒိၣ် 5 ဆၢဖိ 20. ကဲ ပကမၤတၢ်ကွံာ် ပတၢ်မၤလိတဘျီအံၤလၢတၢ်ထုကဖၣ်န့ၣ်လီၤ. ပကဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, သးခုဒီးစံးဘျုးဘၣ်ပၢ်သးဘိယွၤအဘျုးဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ဒ်ပဃ့တ့ၢ်လံပၢ်အသိး ပၢ်အိၣ်ဒီးပှၤ လၢပတၢ်မၤလိတကတီၢ် တၢ်ခဲလၢာ်လၢသးဘၣ်ဘျီးဘၣ်ဒါ ဝံၤအဂ့ၤဘၣ်အဃိ ပစံးဘျုးဘၣ်ပၢ်သးဘိယွၤအဘျုးဖှိၣ်ဒိၣ်မးန့ၣ်လီၤ. လီၤဆီဒၣ်တၢ်တနွံအံၤဒ်မ့ၢ်ဝဲဒၣ် သရၣ်ယူဒၤသၣ်အမုၢ်နံၤအသိးန့ၣ် သရၣ်ယူဒၤသၣ်အသးလၢအအဲၣ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤသးတူၢ်ဆါခီၣ်ဆါသးအံၤန့ၣ် မ်ကလီၤကဒုဘၣ်ဝဲဒၣ်လၢပဝဲဖိမုၣ်ဖိခွါသ့ၣ်တဖၣ်ပလိၤ ဒီးသးလၢအဲၣ်တၢ်သးခုကစီၣ်အံၤန့ၣ် ကမူဝဲဒၣ်လၢပပူၤ ဒီးဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ် မ်ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢတဲဖျါထီၣ်ဝဲဒၣ် တၢ်သးခုကစီၣ်ဆူ ပတံၤသကိးဖိလၢတသ့ၣ်ညါခရံာ်သ့ၣ်တဖၣ်အအိၣ်ကသ့ သးကညီၤဒီးဆိၣ်ဂ့ၤဒီးမၤစၢၤလၢ်ဘၣ်ပှၤန့ၣ်တက့ၢ်. ဒီးဒ်န့ၣ်အသိးတနံၤအံၤ ကစၢ်အကလုၢ်ကထါလၢပမၤလိဘၣ်သ့ၣ်တဖၣ် မ်သုတကဲထီၣ်တၢ်ကလီကလီတဂ့ၤ, မ့မ့ၢ်တခီ ကစၢ်အကလုၢ်ကထါလၢပမၤလိသ့ၣ်တဖၣ် မ်ကမ့ၢ်တၢ်လၢကကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ခီၣ်တဃာ်အဂ့ၤကတၢၢ်လၢဖိမုၣ်ဖိခွါ ပှၤဒိကနၣ်တၢ်ကိးဒံနီၢ်ဂၤဒဲးအဂီၢ်ကသ့ ဆိၣ်ဂ့ၤမၤစၢၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါဘၣ်ဖိမုၣ်ဖိခွါကိးဒံနီၢ်ဂၤဒဲး ဟ့ၣ်ဘၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒီးပဆၢဂ့ၤဆၢဝါဘၣ်ဖိမုၣ်ဖိခွါကိးဒံနီၢ်ဂၤဒဲးအတၢ်အိၣ်မူ, မ်ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဃံလၤလၢနီၢ်ခိနီၢ်သး အိၣ်ဒီးတၢ်နုာ်လိၤနၢ်လိၤ တၢ်ဒိကနၣ်လၢအဂ့ၤ, ပာ်ကဲမိၢ်ပၢ်ဖံဖုသရၣ်သမါအဒိၣ်ကတၢၢ် ပာ်ကဲကစၢ်ဒီးကဲထီၣ်ဘၣ် ပှၤလုၢ်ဒိၣ်ပှ့ၤဒိၣ် ပှၤဘၣ်ဘျုးဘၣ်ဆိၣ်ဂ့ၤကိးဒံနီၢ်ဂၤဒဲးကသ့ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ကယဲၢ်မ့ၢ်အဝဲသ့ၣ်တဖၣ်အတၢ်မိၣ်န့ၢ်သးလီ တၢ်တိာ်တမံၤလၢ်လၢ် ဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤဒ်တၢ်ဘၣ်နသးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢအဘၣ်ထွဲဒီးအဝဲသ့ၣ် အမိၢ်အပၢ်အဖံဖုဒီပုၢ်ဝဲၢ်ကိးဒံနီၢ်ဂၤဒဲး လၢဆီၣ်ထွဲမၤစၢၤအဝဲသ့ၣ်လၢတၢ်မၤလိမၤဒိးအပူၤစ့ၢ်ကီးန့ၣ် ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်ကိးဒံနီၢ်ဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးကသ့ ဆိၣ်ဂ့ၤမၤစၢၤလၢ်ဘၣ်န့ၣ်တက့ၢ်. ဒ်မ့ၢ်တ့ၢ်လံမိၢ်ပၢ်ဖံဖုဒီပုၢ်ဝဲၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အိၣ်မူကဲထီၣ်တ့ၢ်လံတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢဖိမုၣ်ဖိခွါသ့ၣ်တဖၣ်အဂီၢ်အသိးန့ၣ် ခါဆူညါစ့ၢ်ကီးန့ၣ် ကအိၣ်မူကဲထီၣ်ဘၣ်ဒ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒိၣ်န့ၢ်အါန့ၢ်ဒ်လီၢ်ကသ့ ဆိၣ်ဂ့ၤမၤစၢၤလၢ်ဘၣ်န့ၣ်တက့ၢ်. ဒီးခီဖျိလၢအဝဲသ့ၣ်တဖၣ်ဆီၣ်ထွဲမၤစၢၤဘၣ်ဖိမုၣ်ဖိခွါသ့ၣ်တဖၣ်အတၢ်အိၣ်မူလၢ ထူကလုၢ်ယွၤအထါကျဲမ့ၢ်ကျဲတီအဃိန့ၣ် ကထံၣ်ဘၣ်ဝဲဒၣ်ဖိလံၤသ့ၣ်တဖၣ်အတၢ်လဲၤတၢ်လၢကျဲမ့ၢ်ကျဲတီဒီး ကသူၣ်မံသးမံသူၣ်ခုသးခုဘၣ်လၢတၢ်အိၣ်မူပူၤကသ့ ဆိၣ်ဂ့ၤမၤစၢၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်အဝဲသ့ၣ်ဆူတန့ၢ်တၢ်ဖံးတၢ်မၤတမံၤလၢ်လၢ်လၢကူၣ်ထီၣ်ဖံးမၤဝဲ, မ်ကမ့ၢ်တၢ်လၢဘၣ်ပာ်သးကဲထီၣ်လိၣ်ထီၣ်ဘၣ်ဘျုးဘၣ်ဆိၣ်ဂ့ၤလၢပၢ်ယွၤ ကိးဒံနီၢ်ဂၤဒဲးကသ့ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပအိၣ်သ့ၣ်နီၣ်ထီၣ်ဘၣ်ဒ်ပထံကီၢ်တဘ့ၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ပၢ်ယွၤကမၤက့ၤတၢ်အဒိၣ်ဒီးတၢ်မုာ်တၢ်ခုၣ်တၢ်ဃူတၢ်ဖိး တၢ်မုာ်တၢ်ပၢၤကအိၣ်ထီၣ်က့ၤလၢဆိချ့အဂီၢ်လၢမၤစၢၤလၢ်ဘၣ်န့ၣ်တက့ၢ်. ဆၢကတီၢ်ခဲအံၤစ့ၢ်ကီးန့ၣ် ပထံဖိကီၢ်ဖိသ့ၣ်တဖၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီး COVID-19 သၢဝီတဝီစ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် ဆိၣ်ဂ့ၤဆိၣ်ဝါဘၣ်က့ၤထံဖိကီၢ်ဖိလၢ ဘၣ်ကွၢ်ဆၢၣ် မဲာ်ဒီး COVID-19 တၢ်ဆူးတၢ်ဆါသ့ၣ်တဖၣ် အပာ်ယွၤအစုစီဆှံကလီၤကဒုဘၣ်လၢအဝဲသ့ၣ်တဖၣ်အဖီခိၣ်, ကယဲၢ်မ့ၢ်တၢ်ဆူးတၢ်ဆါလၢအဝဲသ့ၣ်တဖၣ်တူၢ်ဘၣ်ခီၣ်ဘၣ်ဝဲန့ၣ် ခီဖျိလၢယ့ၣ်ၡူးခရံာ်အမံၤအဃိန့ၣ် ကဘိၣ်က့ၤဘျါက့ၤဘၣ်ဂ့ၤဘၣ်ကိးဒံနီၢ်ဂၤဒဲး ကသ့ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ဒ်သိးဒီးတၢ်ဆူးတၢ်ဆါတမံၤအံၤ အသုတဘၣ်ပှၤတဂ့ၤအဂီၢ်န့ၣ် ပမၤမနုၤမးတသ့ဘၣ်. ပှၤလၢမၤစၢၤပှၤသ့မ့ၢ်ဒၣ်ထဲနၤအဃိ ပကွၢ်ဃီၤတၢ်ဆူနအိၣ်န့ၣ်လီၤ. သးညီဘၣ်က့ၤ ပဝဲဖိသ့ၣ်တဖၣ်ဒီး အံးထွဲကွၢ်ထွဲဘၣ်က့ၤပှၤလၢတနံၤဘၣ်တနံၤပတၢ်အိၣ်မူပူၤ, ဒီးပၢဆှၢခုကယာ်ဘၣ်ပှၤ ဒီတဒၢဘၣ်ပှၤ ခိးတြီန့ၢ်ဘၣ်ပှၤလၢတၢ်ဆူးတၢ်ဆါသ့ၣ်တဖၣ်အခဲဘၣ်ပှၤအံၤန့ၣ်တက့ၢ်. ဒီးပကအိၣ်ဆူၣ်ချ့လၢနီၢ်ခိနီၢ်သး အပှဲၤအံၤပှဲၤဘၣ်လၢနီၢ်ခိနီၢ်သး ကိးဒံနီၢ်ဂၤဒဲး ကသ့သးညီဒီးဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ထီၣ်ဘၣ်ဒံး မုၣ်ကမဲဖိဃဲ ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ ပှၤဖှီၣ်ဖိယာ်ဖိ ပှၤဃ့ၢ်မှံဟးဖျိး ပှၤလၢလိၣ်ဘၣ်ပသးဘိယွၤအတၢ်မၤစၢၤလၢတၢ်ထုကဖၣ်န့ၣ်လီၤ. သးညီဘၣ်က့ၤအဝဲသ့ၣ် ဆိၣ်ဂ့ၤဆိၣ်ဝါဘၣ်က့ၤအဝဲသ့ၣ် မၤစၢၤလၢ်ဘၣ်က့ၤအဝဲသ့ၣ် မၤဘၣ်ဘျီးဘၣ်ဒါန့ၢ်တၢ်ကီတၢ်ခဲ မၤဘျါကွံာ်ဘၣ်န့ၢ်တၢ်ဆူးတၢ်ဆါ ဒုးထံၣ်န့ၢ်က့ၤအီၤတၢ်ဆိၣ်လီၤကျဲလၢကအိၣ်ဆိးဘၣ်ဝဲမုာ်ခုၣ်ဒီးထုးထီၣ်ကွံာ်အီၤလၢတၢ်မၤအၢမၤသီလၢကျဲတတီတလိၤသ့ၣ်တဖၣ်အပူၤ, ဒီးလုၢ်အီၣ်လုၢ်အီလၢသးသမူတၢ်လဲၤပူၤ, ဒီးတုၤမ့မ့ၢ်မၤဘျုးဘၣ်ဆိၣ်ဂ့ၤဒီးကမျၢၢ်ဖိသ့ၣ်တဖၣ်လၢအံးထွဲဒွးထီၣ်ဘၣ်က့ၤ ပာ်ဘျုးဖှိၣ်တၢ်ဆိၣ်ဂ့ၤလၢဘၣ်အီၤကိးဒံ သ့ဆိၣ်ဂ့ၤမၤစၢၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢလိၣ်ဘၣ်ပသးဘိယွၤအတၢ်မၤစၢၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ် ပဝဲလၢစုလီၢ်ခိၣ်လၢတၢ်လီၢ်အံၤသ့ၣ်တဖၣ်အပူၤစ့ၢ်ကီးန့ၣ် ပအိၣ်ဒီးပတၢ်မိၣ်န့ၢ်သးလီ ဆိၣ်ဂ့ၤမၤလၢပှဲၤန့ၢ်ဘၣ်ပှၤဒ်တၢ်ဘၣ်နသးန့ၣ်တက့ၢ်. ပၢ်ဧၢ, ဃ့ထီၣ်ကိးထီၣ်တၢ်ဆူနအိၣ်န့ၣ်လီၤ. တၢ်ဂ့ၤတၢ်ဝါတအိၣ်ဘၣ်. ဘျါလၢကွံာ်တၢ်ဂံၢ်စၢ်ဘါစၢ် တလိၣ်တၢ်ဃ့ဒ်တၢ်ဘၣ်နသး, ပဃ့တၢ်ခဲလၢာ်လၢပခိၣ်သးဘိကစၢ်ယ့ၣ်ၡူးခရံာ်အမံၤဒီး ပစံးဘျုးနၤလီၤ. အိၣ်လၢမူခိၣ်တၢ်အဲၣ်ပပၢ်ဧၢ, အၤမ့ၣ်. တၢ်ဘျုးလီၤ. မ်ယွၤဆိၣ်ဂ့ၤဆိၣ်ဝါ ဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်တက့ၢ်.